ပျဲဝဲ သုဘၣ်ဃးဒီး screen record နီၤ, နကဒိဃာ်န phone မဲာ်သးလၢ နဒိဃာ်တၢ်ဂီၤမူဂီၢ်မးနီၤ, အဝဲအိၣ်ဝဲဒၣ်မ့မ့ၢ်အိၣ်နာ်က့န့ၣ် သုနဘၣ်လဲၤလဲၤ နဘၣ်လဲၤလၢအဝဲ တၢ်စံၣ်ထံဖျၢၣ်န့ၣ်နီၤ, အိၣ်ဝဲဒၣ်တၢ်ဖးလၢ်နီၤ, နဆီလီၤဝဲဒၣ် ဃဲနီၤ, ဆီလီၤဃဲန့ၣ် ကဟဲထီၣ်ဝဲဒၣ်ဖဲ နကလဲၤလၢ control center, control center နဆီလီၤလီၤန့ၣ် တၢ်ဃဲဝဲန့ၣ် ပအိၣ်ဝဲဒၣ် custom controls နီၤ, နဆီလီၤဖဲန့ၣ် နကလဲၤဒၣ်ဆူတၢ်ဖီလာ် အဃိန့ၣ် ကအိၣ်ဝဲဒၣ်ဖဲဖဲအံၤဒီဒူၣ်နီၤ, အမ့ၢ်နကဆီဝဲဒၣ်န့ၣ် ကအိၣ်ဝဲဒၣ်ဖဲဖဲအံၤ နီၢ်နီၢ်တၢ် အဝဲနကဘၣ် add တၢ်လၢ်လၢ်ခါန့ၣ် မ့ၢ်ကဘၣ်အိၣ်တၢ်ဖီလာ်မးနီၤ, screen recording ခါန့ၣ် အဝဲန့ၣ် ယအဲၣ်ဃာ်ဝံၤလံအဃိသတးန့ၣ် အဝဲထီၣ်ဝဲဒၣ်တၢ်ဖီခိၣ်နီၤ, အဃိန့ၣ် နမ့ၢ်အဲၣ်ဒိး remove ဝဲန့ၣ် န remove န့ၣ်မးနီၤ, အဃိသတးန့ၣ် နအဲၣ်ဒိးအိၣ်ဝဲဒၣ်တၢ်ဖီခိၣ်လံအဃိသတးန့ၣ် န remove remove န့ၣ်နီၤ, အဃိသတးန့ၣ် ယဒိတၢ်မူသ့လံမးနီၤ, ယ record ဃာ်န့ၣ်လံ, အဃိန့ၣ် ယဒၣ်လီၢ်ခံဘၣ်န့ၣ် ယကွၢ်ကဒါဘၣ် နဘၣ်သူလၢတဲနီၤ, နသူသ့န့ၣ်မး နသူတၢ်ဂီၤမူသ့နီၤ, နဒိဃာ်တၢ်မူ န record တၢ်မူ တၢ်မူန phone မဲာ်သးလိၤမ့ၢ်ဂ့ၤနီၤ, န record တၢ်ဂီၤမ့ၢ်ဂ့ၤတခါတခါနီၤ, ညီလီၤမးနီၤ, နလိၣ်သူသ့မ့မ့ၢ်မးနီၤ, နမ့ၢ်အဲၣ်ဒိးပံးအီၤဒီးအိၣ်လၢတၢ်ဖီခိၣ်အဂီၤဂီၤအိၣ်ခါန့ၣ် အဂီၤဂီၤန့ၣ် နဆီလီၤဂီၤဂီၤန့ၣ် အဝဲကဲဖျါထီၣ်တခါလီၤဒီး နမ့ၢ်အဲၣ်ဒိးပတုာ် နဆီပတုာ်အီၤလီၤနီၤ,